တနံၤညါအံၤ တၢ်လဲၤကျဲနီၤ, ပလဲၤလၢသဝီကိးဝဲဒၣ်ကနၢခိၣ်, အဝဲအိၣ်လၢမဲၢ်ဆီးတၢ်ပၢလီၤနီၤ, လၢမဲၢ်ဆီးကစၢၢ်ကျါ. ပတၢ်တိာ်ပာ်လၢပကလဲၤန့ၣ် ပကလဲၤအိၣ်သကိး ပှၤဘၣ်တၢ်ဆါတဂၤနီၤ, လၢကလ့အတၢ်ဆါ, အဝဲကဘၣ်လဲၤသ့ဃၢၤအကလ့န့ၣ် တနွံခံဘျီ, အဃိသတးဒီး ဆိက့နၤနီၤ, နတဲလိၤလိၤ အဝဲကျဲလၢပလဲၤနီၤ, ကျဲကီကျဲခဲဒိၣ်မး, ကပံာ်ကျါ ဒ်သိးဒီးတဲတ့ၢ်လံ လၢညါသိးလီၤနီၤ, တၢ်လဲၤတၢ်က့ၤန့ၣ် တၢ်လဲၤဟံၣ်မၤစၢၤတၢ်အကျဲန့ၣ် တမ့ၢ်ကျဲလၢအမုာ်ယုၢ်ခဲလၢာ်ဘၣ်, ဘၣ်ဘျီန့ၣ် ကျဲကီကတုၤ ဒီးတဘျီညါ ပစံးဘျုးဘၣ်ပသရၣ်တဂၤအံၤနီၤ, ပကိးလၢ အမံၤနီၢ်ကစၢ်ဒ်တသ့ၣ်ညါဘၣ်, ပကိးလၢထံမူပၢ်မးနီၤ, အဝဲဒၣ်ဟဲနီၣ်ဆှၢယၤလၢအကါတၢ်တဘျီညါအံၤ, တၢ်ဘျုးတၢ်ဖှိၣ်ဒိၣ်မးလီၤ. မ့ၢ်တန့ၢ်အဝဲကါဘၣ်ဒီး ယဲယကါဒီးကါသီနာ်က့ ယထီၣ်ကစၢၢ်န့ၢ်ဘၣ် ကါဘ့ၣ်န့ၣ် ဘၣ်မတၤလဲၣ်သ့ၣ်ညါဘၣ်, စ့မူၣ်ပှ့ၤဂၤလၢအသီတဘ့ၣ်, စ့တအိၣ်ဒံးဘၣ် လီၤဆီလီၤလံၤဘ့ၣ်မ့ၢ်ဝံၤမး. OK ဒုးကွၢ်တမူတကိးသ့ၣ်တဖၣ်လၢကျဲနီၤ, လၢဟဲက့ၤတပၤဟဲကီးန့ၣ် ဘၣ်ဒီးကဘၣ်ဒုးကွၢ်တမူတကိးတစဲးဖိဒံး နံၤလၢအဂ့ၤ တမူတကိးသ့ၣ်တဖၣ်နီၤ, အဝဲတနံၤညါအံၤန့ၣ် ယဟဲတုၤဝဲဒၣ်လၢသဝီပကိးဝဲဒၣ် ကနၢခိၣ်, သဝီကနၢခိၣ်, ဒီးယဟဲန့ၣ်ဒီး ယဟဲထံၣ်လိာ်သးဒီးဒ့မုၣ်တဂၤအံၤနီၤ, အဝဲဒၣ် အမံၤန့ၣ် ပကိးဝဲဒၣ်လၢ မၣ်လ့ငွ့နီၤ, မ့ၢ်ဧါ, အမံၤလၢမၣ်လ့ငွ့, ဒီးယဟဲအိၣ်သကိးန့ၣ်နီၤ တမ့ၢ်တၢ်နီတမံၤ အဝဲဒၣ် ပသရၣ်လၢန့ၣ်တဂၤန့ၣ်နီၤ, အဝဲဒၣ်တဲပျးယၤလၢ ဒ့မုၣ်မၣ်လ့ငွ့န့ၣ်နီၤ အဝဲဒၣ်အိၣ်ဒီးအတၢ်ဆါတခါ ပကိးဝဲဒၣ်လၢကလ့တၢ်ဆါ, တၢ်လၢပှၤလၢအဒိးန့ၢ်ဘၣ်တၢ်ဆါတခါအံၤန့ၣ် ဆိကမိၣ်လၢသုကသ့ၣ်ညါလီၤနီၤ, လၢကျိၣ်လၢစ့ဆံးအါလဲၣ်န့ၣ်, အဃိသတးဒီးန့ၣ်ဒီး အဝဲဒၣ် နၢ်ဟူတဲဝဲဒၣ်နဘၣ်လဲၤသ့ဃၢၤနကလ့န့ၣ် တနွံတဘျီခံဘျီ, တနွံခံဘျီ, လဲၤသ့ဃၢၤလၢဟ့ၣ်ပူၤ, လီၤဘၣ်ယၤန့ၣ် သ့ဃၢၤဝံၤဖဲမဟါလီၤနီၤ, ဒီးနတဲဘၣ်ယၤလၢဖဲမုၢ်ကၢၢ် နတဲမ့ၢ်တသ့ဃၢၤဘၣ်န့ၣ် နမဲာ်သၣ်တဘ့ၣ်န့ၣ် ဘၣ်ဒီးကတမီၣ်ဃီလၢယတၢ်အံၤလီၤနီၤ, မဲာ်သၣ်တဘ့ၣ်န့ၣ် ကတမီၣ်ဃီလၢယတၢ်အံၤ ကိညါဝဲဒၣ်ကဲပှၤကညီလၢအဃဲၤနီၤ, အခီပညီန့ၣ်ဒီး အလဲၤသ့ဃၢၤကလ့ဝံၤဖဲမဟါလီၤ, နကွၢ်ဒီးမၤသးအ form ဒုးဘၣ်တစဲးဖိနီၤ, ဘၣ်ဆၣ်နာ်က့ဒီး နမ့ၢ်ဟဲထံၣ်ဘၣ်လၢအဝဲဒၣ်တချုးလဲၤသ့ဃၢၤဝဲဒၣ်ဒံးဘၣ်န့ၣ်ဒီး အကစၢ်တဲဝဲဒၣ်အလိၤကဘု အလိၤကဖိထီၣ်ဒီတဂၤညါလီၤ, အဃိသတးဒီးန့ၣ်ဒီး တနံၤညါခီန့ၣ်ဒီး ယဟဲကၠီၤန့ၢ်နၤက့ ပှၤမၤစၢၤနၤတဂၤနီၤ, အဝဲဒၣ်အမံၤဝဲဒၣ်လၢအဲၣ်လီၤလး, အဲၣ်လီၤလးန့ၣ် အိၣ်ဝဲဒၣ်လၢကီၢ်န့ၣ် ပကိးဝဲဒၣ်လၢကီၢ်နီၣ်ဝ့, ကီၢ်နီၣ်ဝ့ အိၣ်ဝဲဒၣ် ဝ့ၢ်ခီန့ၣ်ဒီး ဝ့ၢ် Homely, အိၣ်ဝဲဒၣ်လၢကီၢ်နီၣ်ဝ့, အဝဲဒၣ်မၤစၢၤနၤသၢမၢနီၤ လၢတၢ်လဲၤအဝဲဒၣ် လၢနကလဲၤသ့ဃၢၤနကလ့အဂီၢ်တဘျီတဘျီခံဘျီအဂီၢ် ခံဘျီအဂီၢ်နီၤ, ပဟ့ၣ်လီၤနၤခဲခါအံၤနီၤ, အဝဲသၢမၢပှၤလၢအမၤစၢၤနၤန့ၣ် အမံၤလၢအဲၣ်လီၤလးနီၤ, အဝဲအံၤန့ၣ် တိခိၣ်တဂၤ ဒီးမ့မ့ၢ်လၢအံၤတခါခီန့ၣ်ဒီး ယဆိကမိၣ်သးလၢ ယကဘၣ်မၤစၢၤနၤမ့ၢ်နီၤ, တၢ်ခါယကစၢ်မၤစၢၤနၤလီၤ တမ့ၢ်အဲၣ်လီၤလးဘၣ်, လၢအဝဲဒၣ်ကၠီဂ့ၤလၢတဂၤဃီ, အဝဲယဟ့ၣ်လီၤကဒီးနၤဖဲအံၤဒီး မ့ၢ်ဟ့ၣ်လီၤကဒီးနၤဖဲဒီးသၢမၢဒီး, အဃိသတးကဲဝဲဒၣ်ဃုမၢ, လၢနတၢ် ယဆိကမိၣ်သးလၢနတၢ်န့ၣ် နကဘၣ်လဲၤလၢတၢ်ဆါဟံၣ်မးမးလီၤ, ကဘၣ်လဲၤလၢတၢ်ဆါဟံၣ်ထီဘိလီၤ အဃိသတးဒီးန့ၣ်ဒီး မၤတဘၣ်ဘၣ်, တၢ်လၢပှၤသးသမူတဖျၢၣ်န့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒိၣ်မး, တၢ်ဒိးတၢ်လၣ်လၢအိၣ်လၢတၢ်မဲာ်ညါအံၤန့ၣ် အဝဲဒၣ်နကစၢ်သူၣ်လီၤနီၤ, နကစၢ်လဲၤသူၣ်ဟဲက့ၤ ဟဲက့ၤမၤအီၣ်ဝဲဒၣ်နီၤ လၢတၢ်လုၢ်အီၣ်သးသမူအဂီၢ်, အဃိသတးဒီးန့ၣ်ဒီး အဝဲဒၣ်န့ၣ်ဒီးစံးဘျုးစံးဖှိၣ်က့ၤဝဲဒၣ် အဲၣ်လီၤလးတဂၤအံၤနီတစဲးဖိယါနီၤ ကတိၤစံးဘျုးစံးဖှိၣ်စဲးဖိနီၤ, လၢအဝဲဒၣ်မၤစၢၤနၤက့သၢမၢလၢတၢ်တဘျီညါအံၤနီၤ, ဒီးတၢ်ဘျုးအီၤဖးဒိၣ်နီၤ, တဲကလီၤ, တၢ်ဘျုးလၢဖးဒိၣ်လီၤ, တၢ်ဘျုးဖးဒိၣ်, မ့ၢ်မ့ၢ်, အဝဲဒၣ်လၢနကိာ်ပူၤတခါန့ၣ် ဘၣ်ကၠီၣ်ဖျိ ပှၤကတုၤလီၤဒီး ဒီးပာ်ဒီး ဒ်လဲၣ်ဒီးစးယၤယါန့ၣ်န့ၣ်, ပှၤပာ်လီၤဝဲဒၣ်ဒီးအပျံၤနီၤ, အဝဲအံၤန့ၣ်ဒီး ပဒုးသ့ၣ်ညါက့ၤတမူတကိးသ့ၣ်တဖၣ်နီၤ, ကွၢ်တၢ်အိၣ်သးဒီး ကကါအံၤလီၤနီၤ တၢ်လၢပှၤကညီတၢ်အိၣ်မူအံၤ ဒီးပူၤလီၢ်ပူၤ, အဃိသတးဒီးတနံၤညါအံၤဒီး ပသးခုလီၤလၢဟဲမၤစၢၤဘၣ်အီၤနီၤ, ဒီးပဆၢမုၢ်လၢ်နီၤ လၢနကဘျါက့ၤချ့ချ့နီၤ, အိၣ်ဆူၣ်အိၣ်ချ့ထီၣ်က့ၤချ့ချ့နီၤ, အဃိသတးဒီး ယဆိကမိၣ်ဒီးတနံၤညါအံၤဒီး ပကမၤကတၢၢ်က့ၤတၢ်ဂီၤမူထဲလီၤနီၤ, တၢ်ဘျုးလီၤ, တၢ်ဘျုး, ဘၣ်ဘၣ် ဘၣ်နီတမံၤ.